ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သုသု, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. အဆိန့ၣ်ဒီးအဲၣ်ဒိးစံးဘျုးစံးဖှိၣ် အဲၣ်ဒိးဆၢဂ့ၤဆၢဝါက့ၤသု လၢသုကမၤနီၣ်ကဲပူၤဒုၣ်ပူၤဒါ, ဒီးစံးဘျုးဘၣ်က့ၤစ့ၢ်ကီးသုဒိၣ်အါလၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် လၢသုနုာ်လီၤကနၣ်ဒီးဟ့ၣ်ဂံၢ်ဘါဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးတနံၤအံၤတကတီၢ်န့ၣ်နီၣ် အဝဲတၢ်ဂ့ၢ်လၢပကဒုးသ့ၣ်ညါသုဒီးတၢ်လၢပကဒုးနၢ်ဟူသုန့ၣ်နီၣ် အဝဲဘၣ်ဃးဒီးလၢသုးက့ယဲၢ်တီၢ်ပူၤ နီၣ်အဝဲတနွံတီၢ်ပူၤမ့ၢ်နီၣ် ပယီၤသုးကီၣ်ကးအဝဲအတၢ်မၤထီဒါဝဲဒၣ်ကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ် အဝဲသ့ၣ်ခးလီၤဝဲကျိဖးဒိၣ်တၢ်ဒုးတၢ်ယၤ ဒူသဝီ အဝဲသ့ၣ်အတၢ်ဖံးတၢ်မၤလၢအသံလိာ်သံလၢ ပပှၤကညီဟီၣ်ကဝီၤပူၤ လၢသုးက့ယဲၢ်မုၢ်တြီၢ်ကီၢ်ရ့ၣ်ပူၤန့ၣ်လီၤ. ဒီးတနံၤညါအံၤန့ၣ်နီၣ် အဝဲမ့ၢ်ဝဲဒၣ် 25 သီ လါအီးကထိဘၢၣ် 25 သီ အဝဲ 2022 န့ၣ် ဒီးတၢ်ကစီၣ်လၢပကဒုးသ့ၣ်ညါသုန့ၣ်နီၣ် အဝဲဘၣ်ဃးဒီးလၢ အဝဲတၢ်သ့ၣ်ညါဘၣ်ဝဲဒၣ်လၢနီၣ် ပယီၤသုးကီၣ်ကးနီၣ် အပှၤလၢအဝဲသ့ၣ်ဟဲနုာ်လီၤအိၣ်ဆိးဝဲဒၣ်ဖဲလၢမုၢ်တြီၢ်ကီၢ်ရ့ၣ် လၢသုးက့ယဲၢ်ဟီၣ်ကဝီၤပူၤနီၣ် အဝဲသ့ၣ်န့ၣ် မၤထီဒါဝဲဒၣ်ကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ်တဖၣ် အိၣ်ဝဲတပယူာ်ဃီလီၤမ့ၢ်နီၣ် ဘၣ်ဃးဒီးလၢအဝဲန့ၣ်ဒီးတၢ်ကစီၣ်ပာ်ဖျါထီၣ်ဝဲစ့ၢ်ကီးနီၣ် ဒီးအဃိန့ၣ် ပအဲၣ်ဒိးဒုးသ့ၣ်ညါ ဒီးပာ်ဖျါန့ၢ်ဝဲဒၣ် ဘၣ်ဃးဒီးလၢကမျၢၢ်ထံဖိကီၢ်ဖိလီၢ်ယံၤလီၢ်ဘူးခဲလၢာ် ဘၣ်ဃးဒီးလၢသုးက့ယဲၢ်မုၢ်တြီၢ်ကီၢ်ရ့ၣ်တနွံအတီၢ်ပူၤ အဝဲဘၣ်ဃးဒီးပယီၤသုးကီၣ်ကးအသ့ၣ်တဖၣ်အတၢ်ဖံးတၢ်မၤ လၢအအၢသံလိာ်သံလၢပပှၤကညီကလုာ်သ့ၣ်တဖၣ်အဖီခိၣ်န့ၣ်လီၤ. ဖဲလၢလါအီးကထိဘၢၣ်နီၣ် အဝဲ 22 သီ 2022 နံၣ် အဂီၤခီ 2 နၣ်ရံၣ်အဆၢကတီၢ်မ့ၢ်နီၣ် ပယီၤသုးကီၣ်ကး အကဘီယူၤဒုးသုးခံဘ့ၣ်န့ၣ် အဝဲဟဲခးလီၤကဒီးဒၣ်ဖဲမုၢ်တြီၢ်ကီၢ်ရ့ၣ်ဒွဲၣ်လိၤကီၢ်ဆၣ် မဲာ်သုကရူၢ်ကဝီၤပူၤတဘျီ ဒီးအဝဲသ့ၣ်တ့ၢ်လီၤဝဲဒၣ်မ့ၣ်ပိၢ်ဖးဒိၣ်ခံဖျၢၣ်အဂ့ၢ်န့ၣ်နီၣ် အဝဲဘၣ်ဃးဒီးလၢတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးပမ့ၢ်ကွၢ်ကဒါက့ၤ ဘၣ်ဃးဒီးလၢပယီၤတၢ်ဟဲတ့ၢ်လီၤမ့ၣ်ပိၢ် ပယီၤဟဲတၢ်ဟဲခးလီၤန့ၣ်ဒီး နမ့ၢ်ကနၣ်စ့ၢ်ကီးလၢတၢ်ကစီၣ်ပူၤဒီး ပှၤတနီၤပာ်ဒ့ၣ်ပာ်မၤဒၣ်လၢပှၤသုးမုၢ်သံၣ်ဘိသ့ၣ်တဖၣ် ခီဖျိလၢအဒိတၢ်ဂီၤမူအဃိဒီး အဝဲ ပယီၤဟဲန့ၢ် ပယီၤန့ၢ်ဝဲဒၣ် target မ့ၢ်ဝဲဒၣ် Google Map ဧါ. ဘၣ်ဆၣ်ဒီးနီၣ် မ့မ့ၢ်လၢသုးက့ယဲၢ်ပူၤဒီး သုးမုၢ်ဒိၣ်သ့ၣ်တဖၣ်တဒိတၢ်ဂီၤမူသနာ်က့န့ၣ်ဒီး ပယီၤဟဲခးလီၤပပိာ်လီၤနီၣ် တၢ်ဘၣ်ဒိဘၣ်ထံးလၢဟံၣ်ဃီသ့ၣ်တဖၣ်န့ၣ်အိၣ်ဝဲဒၣ်လီၤ. အဃိန့ၣ်ဒုးဒီးအဝဲ တဂၤဒီးတဂၤတၢ်ပာ်ဒ့ၣ်ပာ်မၤလိာ်သးသုတအိၣ်တဂ့ၤ. တၢ်လၢပယီၤဒုၣ်ဒါသ့ၣ်တဖၣ်န့ၣ် အဝဲတၢ်လၢအကမၤန့ၣ်ကမၤဝဲလီၤ. အဝဲနတြီတန့ၢ်ဘၣ် နတဲတသ့ဘၣ်. ဘၣ်မနုၤလဲၣ် ကွၢ်ကဒါက့ၤလၢကခ့ၣ် အဝဲသ့ၣ်မၤဒၣ်အဒီကလုာ်မုၢ်နံၤဧါ, တၢ်သဘျ့မုၢ်နံၤဧါနီၣ် ပှဲၤထီၣ် 62 ဝီတဝီန့ၣ်နီၣ်, ပယီၤသုးကဘီယူၤလဲၤတၢၤလီၤမ့ၣ်ပိၢ်န့ၣ် ပှၤသံဝဲဒၣ်ဒီဒူၣ်ဒီဂီၢ် ဘၣ်ဒိဝဲဒၣ်ဒီဒူၣ်ဒီဂီၢ်လီၤ. အဝဲအီၤဒုးဒီး တၢ်လၢအဝဲသ့ၣ်အၢသံလိာ်သံအမၤဝဲသ့ၣ်တဖၣ်န့ၣ် အဝဲ တၢ်တခါလၢပအဲၣ်ဒိးဒုးန့ၢ် တဲပၠးသုဒုးနၢ်ဟူသုန့ၣ်လီၤ. ဒီးဖဲလါအီးကထိဘၢၣ် 21 သီ အဝဲလၢ 2022 အဝဲမုၢ်နၤခီ 12 နၣ်ရံၣ်အဆၢကတီၢ်န့ၣ်နီၣ် ပယီၤသုးကီၣ်ကး အကဘီယူၤသုးခံဘ့ၣ် ဟဲခးလီၤဒၣ်ဖဲမုၢ်တြီၢ်ကီၢ်ရ့ၣ်လူၢ်သီကီၢ်ဆၣ် ပ့က့ကရူၢ် ဒ့ၣ်ပူၤနိဟီၣ်ကဝီၤပူၤတဘျီဒီး အဝဲသ့ၣ်ခးလီၤဝဲဒၣ်ကျိဖးဒိၣ်လွံၢ်ဖျၢၣ်ဒီးကမျၢၢ် တၢ်ဘၣ်ဒိဘၣ်ထံးတအိၣ်ဝဲ တအိၣ်ဝဲဒၣ်ဘၣ်ဆၣ်မ့ၢ်နီၣ် ကဲထီၣ်ဝဲဒၣ်တၢ်ကီတၢ်ခဲတၢ်ပျံၤတၢ်ဖုးလၢအဝဲသ့ၣ်တဖၣ်အဂီၢ်န့ၣ် အဝဲလီၢ်ကဝီၤ တၢ်ကစီၣ်စံးဝဲဒၣ်န့ၣ်လီၤ. တနံၤဃီတီၢ်ပူၤနီၣ် အဝဲ BGF 1013 လၢဘၣ်တၢ်တီခိၣ်ရိၣ်မဲအီၤလၢမီၤလါကဲ အဝဲသုးရ့ၣ်ခိၣ်ခံကၠီဝ့ ပှၤခံဂၤပှၤအၢလၢကတၢၢ်လီၤ. အဝဲ အသုးရ့ၣ်ခိၣ်ဒီးသုးရ့ၣ်ခိၣ်ခံခံဂၤ ကၠီဝ့န့ၣ်ဒီးနါကၠိလီၤ. လၢသုးက့ယဲၢ်ပူၤန့ၣ် အဝဲ မၤကမျၢၢ်ထံဖိကီၢ်ဖိနးဒိၣ်မး အၢဒိၣ်မး အဝဲန့ၣ် အဝဲအသုးခိၣ် ကၠီဝ့ အဝဲသ့ၣ်န့ၣ်ဒီး နဲၣ်လီၤဝဲဒၣ်အပှၤလၢ ကတၢၢ်တံၢ် လၢ ကတၢၢ်တံၢ်အဝဲတြဲၤ မူဒါခိၣ်လၢကကးတံာ်ဃာ်ဝဲဒၣ်အဝဲချံတၢ်လဲၤထီၣ်က့ၤလီၤ တဲာ်တဲာ်ဖျုးတဲာ်တဲာ် ဒီးချံလၢအအိၣ်ပှဲၤလိာ်ကျိပူၤတဖၣ်နီၣ် အဝဲသ့ၣ် အစဲး တုၤခုၣ်ဒီးအဝဲသ့ၣ်ချံကစၢ် ကလဲၤနီၣ်ထီၣ်က့ၤဝဲအဂီၢ်တအဲၣ်ဒိးဝဲဘၣ်န့ၣ်လီၤ. အဝဲန့ၣ်ဒီးဘၣ်မနုၤဝဲအိၣ်ဘၣ်ပာ်ချံန့ၣ် အဘၣ်ပာ်ဖဲန့ၣ်လီၤ. တုၤလၢချံအိၣ်တၢ်ချံကျါယံာ်လီၤန့ၣ်ဒီး ပှၤ အဲၣ်ဒိးလၢနီၢ်ကိၢ်လီၤလၢချံတ့ၢ်ဒီး စဲးသုတသံဖးထီတဂ့ၤ ဘၣ်ဆၣ်ဒီးအဝဲသ့ၣ်တဟ့ၣ်တၢ်ခွဲးတၢ်ယာ်ဘၣ်. အဝဲမီၤလါကဲ အတၢ်ဖံးတၢ်မၤလၢအနဲၣ်လီၤဝဲဒၣ်ပျဲၢ်မီၤကၠီၤဝ့ လၢအမၤဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. ဒ်န့ၣ်အသိးနီၤ အဝဲဘၣ်ဃးဒီးလၢ သဝီလၢအအိၣ်ဘူးဒီးကတၢၢ်တံၢ်ဟီၣ်ကဝီၤပူၤဒ်အမ့ၢ်ဝဲဒၣ်နါကၠီမ့ၢ်ဂ့ၤ ကၠီပၣ်ထံၣ်နံၤတဖၣ်နီၤ ကလဲၤပှ့ၤအီၣ်တၢ်လၢကတၢၢ်တံၢ်အဂီၢ်န့ၣ်ဒီး တၢ်တဟ့ၣ်ဝဲသ့ၣ်အခွဲးဘၣ်. ခီဖျိလၢ တြီတံာ်ဃာ်ဝဲကမျၢၢ်တၢ်လဲၤထီၣ်က့ၤလီၤ အဃိနီၤ သဝီဖိလၢ အမၤအီၣ်ဝဲဒၣ်ညၣ်သူကျိာ်ဒီးအဝဲတၢ်ဒိးတၢ်လၣ်ကျိာ်တဖၣ် ကလဲၤဆါတၢ်ဒိးတၢ်လၣ် ဒီးကလဲၤပှ့ၤအီၣ်တၢ်အီၣ်တၢ်အဂီၢ်နီၤ ကဲထီၣ်တၢ်ကီတၢ်ခဲ အဒိၣ်ကတၢၢ်အဂ့ၢ်န့ၣ် အဝဲလီၢ်ကဝီၤတၢ်ကစီၣ်ပာ်ဖျါထီၣ်ဝဲ. ဘၣ်မနုၤလဲၣ် ပှၤသ့ၣ်တဖၣ်န့ၣ်မ့ၢ်ပှၤလုၢ်အီၣ်သးသမူလၢ တၢ်မၤအီၣ်ဝဲဒၣ်ကျိာ် သူၣ်အီၣ်ဒၣ်တၢ်ဒိးတၢ်လၣ် သူၣ်အီၣ်ညၣ်သိး ဆါအီၣ်ညၣ်သိး ဘၣ်ဆၣ်ဒီးနီၤ မီၤလါစဲး တြီအဝဲသ့ၣ်လၢ ကဟးထီၣ်က့ၤလီၤအဃိန့ၣ်နီၤ အဝဲသ့ၣ်န့ၣ်ဒီး တၢ်ကီတၢ်ခဲသ့ၣ်တဖၣ်ပိာ်ထွဲထီၣ်ခံကလုာ်လုာ်အမျိုးမျိုး ဒီးမ့ၢ်စ့ၢ်ကီးတၢ်တခါလၢကဲထီၣ်တၢ်လီၤသူၣ်ဘၣ်ဒိသးဘၣ်ဒိလၢပပှၤကညီဖိကတဲတဲ ဆီၣ်တံၢ်မၤနၢၤလိာ်သးန့ၣ်လီၤ. ဒီးဖဲလါအီးကထိဘၢၣ်သီ 20 အတီၢ်ပူၤစ့ၢ်ကီးနီၤ ဖဲလၢ ဟါခီ 7 နၣ်ရံၣ် အဝဲ 21 မံးနံးဆၢကတီၢ်န့ၣ်နီၤ ပယီၤသုးကီၣ်ကးအပှၤ အိၣ်ဖဲဖၣ်ပူၣ်သုးကလၢၤတဖၣ်နီၤ အဝဲသ့ၣ်ခးလီၤဝဲဒၣ်ကျိဖးဒိၣ်ဆူလူၢ်သီကီၢ်ဆၣ် ဘီလ့ထးကရူၢ်နီၤ ထူၣ်မီဒၢသဝီ အအါဂီၢ်အဃိနီၤ ဘၣ်ဟးဂီၤဝဲဒၣ်ကမျၢၢ်ဟံၣ်ခံဖျၢၣ် လၢအမ့ၢ်ဝဲဒၣ် နီၢ်ပဲအဒၢးဒီးဘၣ်ထူၣ်ဖျိ အဒၢးကပၤ ယဲၢ်ဆူ ဒီး အိၣ်မးလွံၢ်ဒၢး မၤဟးဂီၤဝဲ ဟးဂီၤဝဲဒၣ်ဒီတဖျၢၣ်အဂ့ၢ်န့ၣ်နီၤ အဝဲဘၣ်ဃးတၢ်ကစီၣ်သ့ၣ်ညါပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဖဲလၢလါအီးကထိဘၢၣ် 19 သီဆၢကတီၢ်စ့ၢ်ကီး 2022 နံၣ် အဝဲလၢဂီၤခီ 6 နၣ်ရံၣ်ဆၢကတီၢ်စ့ၢ်ကီးနီၤ ပယီၤသုးကီၣ်ကးပှၤအိၣ်ဝဲဒၣ်ဖဲ ဝါကျ့ၢ်တူၢ်သုးကလၢၤတဖၣ်နီၤ အဝဲ ထံၣ်ဆိဝဲဒၣ်ကမျၢၢ်ကူးဘုဒီးခးလီၤဝဲဒၣ်ကျိဖးဒိၣ်လၢ အဘူးဒီးကမျၢၢ်ကူးဘုအလီၢ် ဖဲလူၢ်သီကီၢ်ဆၣ်ဒီးစီၤမုၢ်ပျီကရူၢ် ထိၣ်ဒိၣ်ပျီအပူၤအဃိနီၤ အဝဲသဝီဖိတဖၣ်ပျံၤတၢ်ဖုးတၢ်ဒိၣ်ဒိၣ်ကလဲာ်အဂ့ၢ်န့ၣ်နီၤ အဝဲဘၣ်ဃးဒီးလၢပသ့ၣ်ညါဘၣ်စ့ၢ်ကီး ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. တနံၤဃီတီၢ်ပူၤန့ၣ်နီၤ ဖဲလၢဟါလီၤခီ 7 နၣ်ရံၣ် တခီဆၢကတီၢ်နီၤ ပယီၤသုးကီၣ်ကးအပှၤအိၣ်လၢဖၣ်ပူၣ် သုးကလၢၤတဒူၣ် အဝဲသ့ၣ်ခးလီၤစ့ၢ်ကီးဝဲဒၣ်ကျိဖးဒိၣ် လီၤတဲာ်ဝဲဒၣ်ဆူနီၤ လူၢ်သီကီၢ်ဆၣ် ဘီလ့ထးကရူၢ် ထူၣ်မီဒၢသဝီပူၤယဲၢ်ဖျၢၣ် ဒီးတနံၤဃီတီၢ်ပူၤစ့ၢ်ကီးကမျၢၢ်တဖၣ် ကလဲၤပှ့ၤအီၣ်ဝဲဒၣ်တၢ်လၢကမၤမူအဂီၢ် ကဘၣ်လဲၤခီဂာ်ဝဲဒၣ် ထံလါဘဲထၣ်တိၤ ဒီးဖဲန့ၣ်ဒီး BGF 1014 သုးရ့ၣ်ခိၣ် ဗိုလ်မီၤဆံၣ်တအဲၣ်ဒိးဝဲဒၣ်ဘၣ်နီၤ တဲဝဲပှၤနီၣ်ချံဖိတဖၣ်လၢ ကဘၣ်ပာ်တ့ၢ်ကွံာ်အချံ ဖဲအဆီလီၤတြဲၤကိးဂၤဒဲးန့ၣ်လီၤ. တဲကဒီးဝဲလၢ သးကမၤအါထီၣ်အဝဲဒၣ်သးသုးရ့ၣ်အစ့ပာ်ကီၤအဃိနီၤ ပှၤလဲၤပှ့ၤတၢ်ဖိတၢ်လံၤဒ်အမ့ၢ်ချံအကစၢ်တဖၣ်ကဘၣ်ဒိးက့ၤဝဲ အဝဲသ့ၣ်အသိလ့ၣ်ဒီးလဲၤပှ့ၤတၢ်န့ၣ်လီၤ. ပာ်ဒီးအသိလ့ၣ်ဒီးပှၤကဘၣ်ဟ့ၣ်အီၤစ့ အဝဲဗိုလ်မီၤဆံၣ်နီၤ အဝဲမ့ၢ်လၢမ့ၢ်ဒၣ် ဖါဆံၣ်သူအပျဲၢ်ခိၣ်ဆၢၣ် ပှၤလၢအမၤန့ၢ်ပယီၤတၢ်ဖံးတၢ်မၤလၢလၢပှဲၤပှဲၤ ပှၤလၢအကဲန့ၢ်ဝဲဒၣ်ပယီၤကုၢ်သ့ၣ်တဖၣ် အတၢ်ဆီၣ်တံၢ်မၤနၢၤဝဲဒၣ်ကမျၢၢ်ထံဖိကီၢ်ဖိလၢသုးက့ယဲၢ်မုၢ်တြီၢ်ဟီၣ်ကဝီၤပူၤန့ၣ်လီၤ. ပယီၤသုးကီၣ်ကးပှၤဒီးသုး BGF တဖၣ်အတၢ်ဟူးတၢ်ဂဲၤဒီးအတၢ်မၤထီဒါကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ်ဒ်သိးန့ၣ် အဝဲကဲထီၣ်ဝဲဒၣ်သပယူာ်ဃီလီၤ. မ့မ့ၢ်လၢသုးက့ယဲၢ်ပူၤန့ၣ် ပှၤလၢအဟူးဂဲၤအါလၢကတၢၢ် အၢလၢကတၢၢ် အနးလၢကတၢၢ် လၢအဆီၣ်တံၢ်မၤနၢၤဝဲဒၣ်ကမျၢၢ်ထံဖိကီၢ်ဖိလၢသုးက့ယဲၢ်မုၢ်တြီၢ်ဟီၣ်ကဝီၤပူၤန့ၣ်ဒီး အဝဲမ့ၢ်ဒၣ်သုးရ့ၣ် 1014 ဒီးသုးရ့ၣ် 1013, 14 န့ၣ် ဘၣ်တၢ်တီခိၣ်ရိၣ်မဲလၢဗိုလ်မီၤဆံၣ် ဒီး 13 န့ၣ် မီၤလါစဲး ဒီးအဝဲသ့ၣ်ခံဖုခံဂၤလၢာ်န့ၣ်ဒီး လၢပှၤကညီဖီခိၣ်န့ၣ်ဒီးအၢဒိၣ်မး ဆီၣ်တံၢ်မၤနၢၤ အဝဲသ့ၣ်မ့ၢ်ပှၤသ့ၣ်တဖၣ်စူၢ်ဝဲဒၣ်ပယီၤကလုာ်လၢလၢပှဲၤပှဲၤ တကးဘၣ်မဲာ်ညါ အဝဲသ့ၣ်တၢ်ဖံးတၢ်မၤအၢဒိၣ်န့ၢ်ဒံးပယီၤဒံး ပှၤသးပှၢ်တဲတရံးလီၤန့ၢ်ထံအၢန့ၢ်တမး ကညီဖိကဒဲဒဲမၤလိာ်သးနးန့ၢ်ဒံးဒုၣ်ဒါမၤပှၤတ့ၢ်နီၤ. အဃိန့ၣ် မ့ၢ်စ့ၢ်ကီးတၢ်တခါလီၤသူၣ်ဘၣ်ဒိသးဘၣ်ဒိ ဒီးဖဲလၢ အဝဲသဝီလၢအအိၣ်ဝဲဒၣ်ဖဲလၢ သုးက့ယဲၢ်ဟီၣ်ကဝီၤပူၤ အဝဲလၢအလီၤဝဲဒၣ်လၢပျီပူၤတကပၤ လၢမ့ၢ်ဒၣ် ကၠီပၣ်ထံန့ၣ် အကၠီပၣ်တပိၢ်ပူၤ တၢ်သ့ၣ်တဖၣ်န့ၣ်ဒီး အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ် ဒီး BGF သ့ၣ်တဖၣ် အဝဲသ့ၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် အၢလၢကတၢၢ်နးလၢကတၢၢ်လီၤ. ဘၣ်မနုၤလဲၣ် အဝဲသ့ၣ်အီၤဒီး တၢ်လီၢ်ဖဲန့ၣ်မ့ၢ်တၢ်လီၢ်ပျီပူၤ ကဘၣ်လဲၤလၢချံ ဒီးအဝဲသ့ၣ်န့ၣ်ဒီးကဘၣ်လဲၤပှ့ၤအီၣ်ပှ့ၤအီတၢ် ဘၣ်ဆၣ်ဒီးနီၤ BGF သ့ၣ်တဖၣ်န့ၣ်အီၤဒီး တဟ့ၣ်အဝဲသ့ၣ်တၢ်ပျဲဘၣ်, မ့ၢ်ဟ့ၣ်အဝဲသ့ၣ်တၢ်ပျဲနာ်က့ဘၣ်ဒိးလၢအဝဲသ့ၣ်အကါ, ဘၣ်ဟ့ၣ်အဝဲပှၤစ့, အဃိန့ၣ် တၢ်တခါလၢပအဲၣ်ဒိးဒုးနၢ်ဟူဒုးသ့ၣ်ညါဝဲဒၣ်ကမျၢၢ်ထံဖိကီၢ်ဖိန့ၣ်လီၤ. အဝဲတၢ်ကစီၣ်တနံၤညါအံၤမ့ၢ်ဒၣ်ပှဲၤလီၤ. အဝဲဘၣ်ဃးဒီးလၢတၢ်ကစီၣ်န့ၣ်ဒီး ယဟံးန့ၢ်ဝဲဒၣ်လၢမုၢ်တြီၢ် news နီၤ, အဝဲပာ်ဖျါထီၣ်ဝဲ ဘၣ်ဃးဒီးလၢ သုးက့ယဲၢ်ဟီၣ်ကဝီၤပူၤ စးထီၣ်လၢ 22 သီ အလီၤဝဲဒၣ်တဆီတဆီ တၢ်တနွံတီၢ်ပူၤန့ၣ်နီၤ အဝဲ ပယီၤသုးကီၣ်ကးအခးလီၤကျိဖးဒိၣ်မ့ၢ်ဂ့ၤ BGF သ့ၣ်တဖၣ်တၢ်ဆီၣ်တံၢ်မၤနၢၤကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ်သ့ၣ်တဖၣ် ဒိၣ်ထီၣ်လဲၢ်ထီၣ်အါထီၣ်အၢထီၣ်သီထီၣ် အဃိန့ၣ် အဝဲပအဲၣ်ဒိးဒုးသ့ၣ်ညါသု ဒ်သိးဒီးသုအိၣ်လၢလီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤ သုကသ့ၣ်ညါထွဲဝဲဒၣ်တၢ်ကစီၣ်လၢဟးထီၣ်သ့ၣ်တဖၣ်န့ၣ်လီၤ. အဝဲသုကနၣ်မုာ်ဒီးတဘၣ်သးပ့ၤနီၣ်သးစၢ်ရ့ၣ်နီၤ ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤဒ်သိးအဝဲသ့ၣ်ကသ့ၣ်ညါထွဲဘၣ်ဃးဒီးမုၢ်တြီၢ်ဟီၣ်ကဝီၤပူၤ ပယီၤသုးတၢ်ဖံးတၢ်မၤတၢ်ဟူးတၢ်ဂဲၤ ဒီးအဝဲသ့ၣ်တဖၣ် အတၢ်မၤအၢသံလိာ်သံလၢကမျၢၢ်ထံဖိကီၢ်ဖိလၢပပှၤကညီဖီခိၣ်န့ၣ်လီၤ. အဝဲအဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဖှိၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.